ဂီၤနံၤဟါလၢအဂ့ၤ, ယပှၤကလုာ်ကညီဖိလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်, တကွံာ်ဆးဒး, ဒိၣ်ပလၢဆံးကတၢၢ်, ကပူၤဖျဲးဒီးတၢ်မဲအံၣ်ပျ့ၤသွဲ, တၢ်လၢအတူၢ်ဝဲတမံၤခီတသ့သ့ၣ်တဖၣ်, ကပူၤဖျဲးလၢ်ဘၣ်ဒီးပပှၤကလုာ်ကိးဂၤဒဲးတက့ၢ်. န့ၣ်မ့ၢ်ပတၢ်ဆၢမုၢ်လၢ်ဒီးပတၢ်ဆၢဂ့ၤဆၢဝါဒိၣ်အါန့ၣ်လီၤ. တနံၤညါအံၤ ယအဲၣ်ဒိးတဲ လီၤဆီဒၣ်တၢ် ပဖုသုးရိၣ်မဲခိၣ်ကျၢၢ်ဖုဘီ, အဝဲယတၢ်တဲခိၣ်တီဘၣ်ဃး ယအဲၣ်ဒိးတဲပဖုဘီ, ဘၣ်မနုၤဃိလဲၣ် ပှၤတနီၤနီၤန့ၣ်ဒီး တဲဝဲဒၣ်လၢပတဲဆူးတဲဆါပဖုဘီ, နာ်က့ တၢ်လၢယအဲၣ်ဒိးတဲလၢနၣ်ရံၣ်ဝဲန့ၣ် နီၣ်ဂံၢ် 1 န့ၣ်ဒီး တမ့ၢ်ပတဲဆါပဖုဘီဘၣ်နီၤ. အဃိဒီးပဖုဘီလၢအအိၣ် အပူၤကွံာ်န့ၣ်ထီဘိ အဝဲမ့ၢ်ပှၤတဂၤလၢ မ့ၢ်လဲၤသးကၠီၣ်လၢအထံဖိကီၢ်ဖိဖီခိၣ်, ဒီးဟ့ၣ်တၢ်ခွဲးတၢ်ယာ်လၢအထံဖိကီၢ်ဖိ, ကတၢ်လၢထံၣ်တသ့, ထံၣ်တသ့, ကွၢ်တရှဲ, တလီၤတံၢ်လီၤဆဲးသ့ၣ်တဖၣ်န့ၣ်ဒီး ဟ့ၣ်ထီၣ်တၢ်ထံၣ်, ဟ့ၣ်ကူၣ်ဟ့ၣ်ဖးသ့, တဲသ့, ဒုးနၢ်ပၢၢ်သ့န့ၣ်ဒီး အဝဲမ့ၢ်စ့ၢ်ကီးခိၣ်နၢ်တဂၤလၢအအိၣ်ဒီး တၢ်အဲၣ်ပှၤကလုာ် လၢလၢပှဲၤပှဲၤ, ဒီးမ့ၢ်ပှၤတဂၤလၢအဃံးတၢ်ဘျဲးယူၢ်တၢ်နုာ် ဒီးဆိကမိၣ်တၢ်သ့လီၤ. အဃိသတးန့ၣ်ဒီး ပဝဲပအဲၣ်ဒိးတဲကါအံၤ တမ့ၢ်လၢယတဲဆါယဒီပုၢ်ဝဲၢ် Karen Hero မ့ၢ်ဘၣ်. ပဒီပုၢ်ဝဲၢ် Karen Hero န့ၣ်ဒီး တဲဒၣ်လၢပဖုသုးရိၣ်မဲခိၣ်ကျၢၢ်န့ၣ် တသ့လံာ်သ့လဲၢ်ဘၣ်, ဒီးမၤတၢ်တဲာ်တဲာ်ဖျုးဖျုး ပတဲဆူးတဲဆါအီၤ, တၢ်လၢပအဲၣ်ဒိးတဲန့ၣ်ဒီး ယအဲၣ်ဒိးတဲပဒီပုၢ်ဝဲၢ် Karen Hero န့ၣ်ဒီး ပတမ့ၢ်ပတဲဆါ ပသုးရိၣ်မဲခိၣ်ကျၢၢ်ဖုဘီဘၣ်. တၢ်လၢဖုသုးရိၣ်မဲခိၣ်ကျၢၢ်ဖုဘီမ့ၢ် ခိၣ်နၢ်တဂၤလၢအအိၣ်ဒီးအကံၢ်စီ, မ့ၢ်ခိၣ်နၢ်တဂၤလၢဆၢထၢၣ်လၢထံဖိကီၢ်ဖိ ဒီးသုးမုၢ်သံၣ်ဘိ အဘၢၣ်စၢၤဒီးမ့ၢ်ပှၤလၢ သးလီထံသးလီကီၢ် သးလီတၢ်ခွဲးတၢ်ယာ်လၢပှၤဒီကလုာ်ကထူၣ်ဖျဲးအဂီၢ်ဒီးမၤဝဲအဂ့ၤကတၢၢ်န့ၣ် ပအၢၣ်လီၤတူၢ်လိာ် 100% ဒီးပဆီၣ်ထွဲလီၤ. ဒီးပဟ့ၣ်ဂံၢ်ဘါလီၤ. ဘၣ်ဆၣ်နာ်က့ဒီး တၢ်လၢအကမၤလီၤဂီၢ်ဝံက့ၤပ ဖုဘီန့ၣ်အိၣ်ဝဲအါမး, ဒီးပှၤလၢကလွဲနုာ်ကွဲန့ၢ်ပဖုဘီန့ၣ်အိၣ်ဝဲအါမး, ဒီးပှၤလၢကထုးကမၣ် ကဆွဲကမၣ်ဝဲပဖုဘီအကျဲ ဒီးကဒုးထုးကမၣ်ဝဲအကျဲန့ၣ်အိၣ်ဝဲအါမး. အဃိသတးန့ၣ်ဒီး အနီၢ်ကစၢ်တဲဝဲဒၣ် တၢ်အုးတဒုဒီးထူၣ်ဆံဆဲၣ်န့ၣ်ဒီး တဘျီတခီၣ်န့ၣ် ထီၣ်က့ၤသ့ၣ်တချုး ထီၣ်က့ၤသ့ၣ်တချုးဘၣ်ဒီး အဃိန့ၣ် အနီၢ်ကစၢ်ဒၣ်ဝဲတဲဝဲ, ဒီးဒ်န့ၣ်အသိးတၢ်လၢပတဲခဲအံၤန့ၣ်ဒီး တၢ်လၢအက မၤလီၤဂီၢ်ဝံက့ၤပဖုသုးရိၣ်မဲခိၣ်ကျၢၢ်ဖုဘီန့ၣ် ပှၤတနီၤလၢအဃုသ့ၣ်ညါဝဲ ပုၢ်ဖိဝဲၢ်ဖိတနီၤ, သရၣ်သမါတနီၤလၢအဃုသ့ၣ်ညါတၢ်န့ၣ်ဒီး တဲဝဲဒၣ်လၢ ပှၤလၢအတၢ်ဒုးထံၣ်ကမၣ်က့ၤ ပဖုဘီအကျဲမ့ၢ်ဂ့ၤ လွဲန့ၢ်ဖုဘီမ့ၢ်ဂ့ၤ, ပဒုးအ့ၣ်လိာ်က့ၤဖုဘီဒီး သုးခိၣ်ကျၢၢ်နၢၤဒါမ့ၢ်ဂ့ၤန့ၣ် တနီၤန့ၣ်မ့ၢ်ဒၣ်ပှၤလၢအမၤသကိးတၢ်ဒီးအီၤ, ဒီးမ့ၢ်ဒၣ်တနီၤကျါန့ၣ်မ့ၢ်ဒၣ်တၢ်ဒီပုၢ်ဒီဝဲၢ်, တနီၤကျါမ့ၢ်ဒၣ်ပှၤလၢအခီၣ်ထံးဝံၤလၢ်, ဒီးဒ်န့ၣ်အဃိဒီးပဝဲပတဲလီၤ. ပတဲန့ၣ်တမ့ၢ်လၢပတဲဆါဘၣ်, ဒီးမ့ၢ်ပှၤတဂၤလၢမၤတၢ်တဲာ်တဲာ်ဖျုးဖျုးလီၤ. ဒ်ပတဲမုၢ်ကလီၤ မ့ၢ်ပှၤလၢလီၢ်ကီထံလီၢ်ကီကီၢ်လီၤ တအဲၣ်ဒိးဝဲလၢ အကအိၣ်လၢဒုၣ်ဒါအနီၣ်တယၢ်ဖီလာ်ဒီး ကငိးထိးလၢအဒုၣ်ဒါအဖီလာ်တမ့ၢ်ဘၣ်. မ့ၢ်ပှၤတဂၤလၢဆၢထၢၣ်တဲာ်တဲာ်ဖျုးဖျုး ထၢၣ်ထံလီၢ်ကီၢ်ပူၤ, အၢၣ်ကလုာ် အိၣ်လၢကလုာ်ကျါ, မၤကလုာ်တၢ်မၤတဲာ်တဲာ်ဖျုးဖျုးလီၤန့ၣ်ဒီး ပဝဲပတၢ်ထံၣ်ဒ်န့ၣ်, ဒီးတၢ်လၢပတဲဟီန့ၣ် ပဟ့ၣ်တၢ်အဒိတခါ, ဒီး တၢ်ဃီၤတဒု, ပမ့ၢ်အဲၣ်ဒိးလၢအထူၣ်ဖျဲးဒီး တၢ်အံၣ်ဃာ်ဟီန့ၣ်ဒီး ထွံၣ်အဒုအါအံၣ်ဃာ်အဘျီန့ၣ်ဒီး တဘျီတခီၣ်န့ၣ်ဒီး ထံၣ်ခိၣ်ဘၣ်လီလိာ်သးဒီးထွံၣ်ဒီးထီအဃိဒီးန့ၣ်ဒီး တဘျီတခီၣ်ဒီး ပအဲၣ်ဒိးလၢတၢ်ဃီၤဒုထူၣ်ဖျဲးဒီး ပတီၢ်ဒီးအါထံၣ်ဒီးကဘၣ်ဃုာ်ဘၣ်ဒီး တၢ်ဃီၤဒုဘၣ်သ့ၣ်သ့ၣ်ကဘၣ်အါထံၣ်န့ၣ်ဒီးကဘၣ်ဃုာ်သ့ၣ်သ့ၣ်, အနီၢ်နီၢ်န့ၣ် တၢ်ဃီၤတဒုန့ၣ်မ့ၢ် ပအဲၣ်ဒိးလၢလဲၤသဘျ့ က့ၤသဘျ့ မၤသဘျ့ အီၣ်သဘျ့လီၤ. ဘၣ်ဆၣ်နာ်က့ဒီးလၢတၢ်အံၣ်အီၤအဃိန့ၣ်ဒီး ပတအဲၣ်ဒိးတၢ်အံၣ်အီၤအဃိန့ၣ် ပတီၢ်တၢ်လၢအအံၣ်အီၤသ့ၣ်တဖၣ်န့ၣ်လီၤ. အအံၣ်အီၤသ့ၣ်တဖၣ်န့ၣ် တဘျီတခီၣ်ဒီး ပတီၢ်ဒီးကဘၣ်သ့ၣ်သ့ၣ်ဃုာ်ဒီး တၢ်ဃီၤမိၢ်ပှၢ်တဒုန့ၣ် လၢပဟ့ၣ်တၢ်ဒိယါန့ၣ်လီၤ. တမ့ၢ်လၢပတဲဆါပဖုဘီ ပတီၢ်ပဖုဘီတမ့ၢ်ဘၣ်. ပအဲၣ်ပဖုဘီလီၤ. အဝဲန့ၣ်န့ၣ် တၢ်လၢပအဲၣ်ဒိးတဲဖျါထီၣ်က့ၤလၢနၣ်ရံၣ်ဝဲအံၤဒီး ဖျါရှဲရှဲလီၤ. မ့ၢ်ပှၤတဂၤလၢအဲၣ်ထံကီၢ်အဲၣ်ပှၤကလုာ် တဲာ်တဲာ်ဖျုးဖျုး မၤဝဲအဂ့ၤကတၢၢ်. အဝဲန့ၣ်တၢ်တခါ, တၢ်ခံခါတခါန့ၣ်ဒီး ပထံၣ်ဘၣ်လၢ အပူၤကွံာ်န့ၣ် ပတဲလၢ ဝါဖံးဖ့မ့ၢ်ဂ့ၤ, ဒီး အန့ၣ်ဂ့ၤ အဝဲန့ၣ်က့ၤဒုးထံၣ်ကမၣ်ဝဲဒၣ်ပဖုဘီအမဲာ် ဒီးပသရၣ်သမါခိၣ်နၢ်အိၣ်တနီၤလၢထံဂၤကီၢ်ဂၤ, ဒီးက့ၤဒီး ဆွဲကမၣ်ဝဲဒၣ်ဖုဘီအမဲာ်ဒီး ပတဲလဲၣ်လွဲန့ၢ်ဝဲ မၤကဒါက့ၤပှၤမဲာ်ဒီး ဒုးတဃူဖိးက့ၤတၢ်ဒ်န့ၣ်အိၣ်ဝဲ. ပထံၣ်ဘၣ်လၢထံချၢကီၢ်ချၢတနီၤကျါန့ၣ်ဒီး နကွၢ်လၢတၢ်စံးတၢ်ကတိၤန့ၣ်ဒီး တဲလၢသးအဲၣ်သးပှၤကလုာ် တနီၤနီၤ အနီၢ်နီၢ်ခီဒီးဆါလီၤအပှၤကလုာ်, အဲၣ်ဒိးအပှၤကလုာ်လီၤမၢ် အဲၣ်ဒိးအပှၤကလုာ်သံအီၤ. ပဝဲန့ၣ် ပတလီကီပပှၤကလုာ်လီၤမၢ် ပပှၤကလုာ်သံဘၣ်. ပလီၢ်ကီၢ်လၢပပှၤကလုာ်အိၣ်မူဒ်ပှၤတကလုာ်အသိး, ဒီးတၢ်ကသ့ၣ်ညါအလီၢ်ဟီၣ်ခိၣ်ဒီဖျၢၣ်, ဒီးကအိၣ်ဒီးပခိၣ်ပနၢ်ဒၣ်ဝဲ, ပတၢ်ပၢတၢ်ပြးဒၣ်ဝဲ, တၢ်ကပၢဒၣ်ဝဲပှၤလၢပခိၣ်ပနၢ်, တၢ်ကဟုကယာ်ဒၣ်ဝဲပှၤလၢပခိၣ်ပနၢ်, တၢ်ကဟုကယာ်ဒၣ်ဝဲလၢပှၤလၢပသုးမုၢ်သံၣ်ဘိ, အန့ၣ်ပလိၣ်ဘၣ်. မ့မ့ၢ်လၢပှၤဂုၤပှၤဂၤန့ၣ်ဒီး ပတလိၣ်ဘၣ်လၢအကဟုကယာ်ပှၤဘၣ်. ဘၣ်မနုၤလဲၣ် ပတမ့ၢ်ပှၤတဂၤဘၣ်, ပအိၣ်ဒီးဆွေမျိုး အိၣ်ဒီးဘူးတံၢ် အိၣ်ဒီးသုးမုၢ်သံၣ်ဘိ အိၣ်ဒီးပဒိၣ်ပှၢ်အဃိသတးန့ၣ်ဒီး ပလိၣ်ဘၣ်လၢပမ့ၢ်ပှၤတကလုာ်န့ၣ်ဒီး တၢ်ကပၢကဆှဲပှၤကမ့ၢ်ဒၣ်ပခိၣ်ပနၢ်ဒၣ်ဝဲ ပကလုာ်ဒၣ်ဝဲန့ၣ်ဒီး ပတၢ်မိၣ်န့ၢ်သးလီကၢ်န့ၣ်အဃိဒီးပတဲတၢ်. ပမ့ၢ်က့ၤကွၢ်တနီၤဟီန့ၣ်ဒီး ဒ်သိးပတဲမ့ၢ်ကန့ၣ် အိၣ်ဝဲတနီၤလၢက့ၤမၤလီၤဖးတၢ်, က့ၤဃုအ့ၣ်လိာ်တၢ်, ဒီးက့ၤဘီၣ်ကဒါပာ်မဲာ်သး ပှၤလၢအဆၢလၢတၢ်မ့ၢ်တၢ်တီန့ၣ် ဒုးဒ့ဒီထီၣ်ဝဲအသး, ဒီးဟးပျးန့ၢ်ဝဲမ့ၢ်လဲၣ်, က့ၤမၤစၢၤဝဲလၢကျိၣ်လၢစ့, ကဲကဲတမှဲ ကျိၣ်ဖိစ့ဖိန့ၣ် တမ့ၢ်နီၢ်ဆါတဂၤအကစၢ် ထဲထီၣ်ဂံၢ်ထဲထီၣ်ဘါဘၣ်. ဃုမူဃုကီၢ်လီၤ မူဖိကီၢ်ဖိအါဂၤမၤစၢၤဖီခိၣ်လီၤ. ဒ်သိးလၢပဝဲပမ့ၢ်ဆီၣ်ထွဲမၤစၢၤတဘျီဘျီန့ၣ် တမ့ၢ်လၢပတဂၤအဃိဘၣ်. မ့ၢ်လၢဒီပုၢ်ဒီဝဲၢ်အါဂၤ သရၣ်သမါအါဂၤ တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်သူၣ်က့သးပှၢ် တၢ်ဘူၣ်တၢ်ဘါတသ့ ဟ့ၣ်ဂံၢ်ဘါဆီၣ်ထွဲမၤစၢၤတၢ်အဃိဒီး ပခီဖျိလၢပရဲၣ်ပကျဲၤဒီးပဆှၢဒီး ပှၤကထံၣ်လၢပမၤလီၤ. နာ်က့တမ့ၢ်ပမၤတဂၤဘၣ်. ပှၤစုအါခီ ဒီးဘုချံအါဖျၢၣ် ထံလီၤကၠီအါတိၢ်ဒီး ကဲထီၣ်တၢ်တမံၤကန့ၣ်လီၤ. အဃိသတးန့ၣ် တၢ်လၢပတဲန့ၣ်ဒီး ယအဲၣ်ဒိးတဲပနၢ်ဟူလၢပခိၣ်ပနၢ်တနီၤလၢထံဂၤကီၢ်ဂၤန့ၣ်ကက့ၤလီၤ, ဒီးကတဲသကိးတၢ်ဒီးဖုဘီ, ဒီးပကတဲသကိးလၢအဂ့ၤကတၢၢ် လၢပပှၤကဒီကလုာ်ကအိၣ်ဖျါထီၣ်လၢဟီၣ်ခိၣ်တဖျၢၣ်ညါအဖီခိၣ်န့ၣ်ဒီး ပသုတတိၤတၢ်လီၤမုၢ်လီၤဖးအဂ့ၢ်တဂ့ၤ, ပသုဒုးထံၣ်ကမၣ်ပခိၣ်ပနၢ်လၢအဆၢထၢၣ်တဲာ်တဲာ်ဖျုဖျုသ့ၣ်တဖၣ်လၢ ကျဲအဂုၤအဂၤတဂ့ၤ, မ့မ့ၢ်ပကဒုး ပကဟ့ၣ်ကူၣ် ပမၤမ့ၢ်သ့ဒီး ပကဆီၣ်ထွဲမၤစၢၤ ဒ်အဝဲမၤဝဲလံဒီး အတၢ်မ့ၢ်တဒိၣ်ဒီး ပကမၤဒိၣ်ထီၣ်စၢၤ, အတၢ်မ့ၢ်တလဲၢ်ဒီး ပကမၤလဲၢ်ထီၣ်စၢၤ, မ့ၢ်တထီဒီး ပကမၤထီထီၣ်စၢၤ, အန့ၣ်ဒီးမ့ၢ်ဝဲဒၣ် ပတၢ် ကမ့ၢ်ဝဲပပှၤကလုာ်အတၢ်ပညိၣ်တၢ်ကွၢ်စိ, သုတမ့ၢ်လၢ မၤဃုာ်ဒီးကၠီၤနၢၤဒါတဂ့ၤ, အဟီၣ်ခိၣ်ကပံာ်တအိၣ်ဘၣ်, ကၢ်ဖဲး, ပမ့ၢ်မၤတၢ်ကၢ်န့ၣ်န့ၣ် မ့ၢ်ဒၣ်လၢပတဲလၢပအဲၣ်ပပှၤကလုာ်န့ၣ် တသ့ဘၣ်. ဒီးပတၢ်ပၢၢ်ဆၢန့ၣ် ကဝံၤဝဲချ့ချ့န့ၣ် အဝံၤတသ့ဘၣ်. လၢကျဲဒ်န့ၣ်အဃိန့ၣ်ဒီး ဒ်သိးကဝံၤချ့ချ့အဂီၢ်န့ၣ် ပဖီၣ်တၢ်စုကဝဲၤန့ၣ် ပကဘၣ်သ့ၣ်ညါပဒုၣ်ပဒါဒီး ပကဘၣ်သ့ၣ်ညါပတၢ်မုၢ်လၢ်ကွၢ်စိ ပတၢ်တိာ်တၢ်မုၢ်လၢ်လီၤ. ပကဘၣ်ဃူလိာ်ဖိးလိာ်သးလီၤ. ပခိၣ်ပနၢ်လၢအဂံၢ်စၢ် ပကဟ့ၣ်ဆူၣ်ထီၣ်ဘၣ်, ပကဟ့ၣ်ဆူၣ်ထီၣ်အီၤ, ပကဟ့ၣ်ကူၣ်ဟ့ၣ်ဖးအီၤ ဒီးပကတိစၢၤမၤစၢၤအီၤ, ဒ်သိးခါဆူညါဒီး ပပှၤကလုာ်ကလဲၤထီၣ်လဲၤထီအဂီၢ်န့ၣ်ဒီး ပကဟ့ၣ်ထီၣ်သကိးပတၢ်ထံၣ်လၢအဂ့ၤ, ပကဆိကမိၣ်သကိးလၢအဂ့ၤ, ဒီးပကဘၣ်ကွၢ်စၢၤပခိၣ်ပနၢ်လၢအဆၢတၢ်မ့ၢ်တၢ်တီ ဒုၣ်ဒါကဟဲနုာ်လီၤကျဲဖဲလဲၣ်, ဒီးတၢ်ကမၤလီၤဃံၤပတၢ်လၢဆၢကတီၢ်ဖဲလဲၣ်, တၢ်ကမၤလီၤဃံၤဝဲဒ်လဲၣ်ဒီး ပကဘၣ်ကွၢ်စၢၤအကျဲ, ပကဘၣ်ကူၣ်ထီၣ်ဖးလီၤ, ပကဘၣ်ဟံးန့ၢ်စၢၤတၢ်ဒီသဒၢ, ပဘၣ်တိစၢၤမၤစၢၤဒ်န့ၣ်မးဒီး မုၢ်တနံၤဒီးပပှၤကလုာ်န့ၣ် ကအိၣ်ဖျါလၢဟီၣ်ခိၣ်တဖျၢၣ်ညါအဖီခိၣ်, ဒီးတၢ်ကသ့ၣ်ညါပာ်ကဲအီၤ, မ့တမ့ၢ်ခီယူတနီၤယူ ထုတနီၤထု တီၢ်တနီၤတီၢ် တဲတနီၤတဲတၢ်န့ၣ် အဘျုးတထီၣ်ဘၣ်. အဃိန့ၣ်ဒီး တၢ်လၢတၢ်တဲဒီးတၢ်မၤန့ၣ်, တၢ်တဲန့ၣ်ဒီး ကဲထီၣ်လိၣ်ထီၣ်ဝဲ, မ့မ့ၢ်တၢ်မၤန့ၣ်, မ့မ့ၢ်တၢ်မၤန့ၣ် ကဲထီၣ်လိၣ်ထီၣ်ဝဲ, မ့မ့ၢ်တၢ်တဲန့ၣ် အတကဲထီၣ်ကီထံၣ်ဘၣ်. အဃိသတးန့ၣ်ဒီး ဒ်န့ၣ်အသိး ပဖုဘီန့ၣ်ဒီး အဝဲန့ၣ် မ့ၢ်ပှၤတဂၤလၢပာ်လုၢ်ပာ်ပှ့ၤအထံဖိကီၢ်ဖိ ပာ်လုၢ်ပာ်ပှ့ၤအသုးမုၢ်သံၣ်ဘိ, အဘူးကတၢၢ်လၢဖၣ်ပူၣ်အတၢ်ဒုးန့ၣ် ယသူကွၢ်ဒီး ပဖိဒိၣ်ကၢ်လံၤလၢအလဲၤဘၣ်တၢ်လီၢ်ဖဲန့ၣ်န့ၣ် အဝဲထီဘိန့ၣ်ဒီး လဲၤနုာ်လီၤ ဟ့ၣ်ဂံၢ်ဘါအသုးမုၢ်သံၣ်ဘိထီဘိလီၤ. မ့ၢ်ထံၣ်အသုးမုၢ်သံၣ်ဘိဘၣ်ဒိဘၣ်ထံးန့ၣ် ကွၢ်ဝဲအသးဘၣ်ဒိအမဲာ်ထံလီၤဒၣ်လဲာ်. အဃိသတးန့ၣ်ဒီး မ့ၢ်ပှၤတဂၤလၢအဲၣ်ပှၤကလုာ်အဲၣ်သုးမုၢ်သံၣ်ဘိနီၢ်နီၢ်လီၤ. အဃိန့ၣ်ဒီး တၢ်လၢပတဲန့ၣ်ဒီး ထံဖိကီၢ်ဖိမ့ၢ်ဂ့ၤ သုးမုၢ်သံၣ်ဘိ ကွၢ်စၢၤပသုးခိၣ်ဖုဘီအတၢ်ဖံးတၢ်မၤ အဒုၣ်အဒါကဟဲနုာ်လီၤဖဲလဲၣ်, ဒီးတၢ်ကမၤလီၤဖး အသုးမုၢ်သံၣ်ဘိဒီးထံဖိကီၢ်ဖိအဆၢကတီၢ်ဖဲလဲၣ်န့ၣ် ပဘၣ်ကွၢ်စၢၤ ပဘၣ်တြီစၢၤ ပဘၣ်တဲစၢၤ, တမ့ၢ်လၢပတဲဒီးပမၤလီၤဃံၤအီၤဒီးပတဲဆူးတဲဆါတမ့ၢ်ဘၣ်. ကဘၣ်ပာ်သူၣ်ပာ်သးသကိး. ပဒီပုၢ်ဝဲၢ်ခဲရံတဲဒၣ်လၢပသုးခိၣ်ကျၢၢ် ပဖုဘီန့ၣ်ဒီးတသ့လံာ်သ့လဲၢ်ဘၣ် တမ့ၢ်ဘၣ်. ပဖုဘီန့ၣ်ဖျိထီၣ်လၢ မၤနၢၤပျီအကၠိန့ၣ် ဖျိအတီၢ် 10 ဖျိထီၣ်တီၢ် 10 လဲၤဖီၣ်ဝဲဒ် အန့ၣ်ဂၤ သုးရ့ၣ်ခွံအဝဲၤဒၢးခိၣ်လၢညါတဘျီဒံး လဲၤဖီၣ်ဝဲဝံၤမး ဟဲက့ၤထီၣ် ခိၣ်ဝဲၢ်သူတၢ်မၤလိဖျိထီၣ်, ဒီးမ့ၢ်ပှၤတဂၤလၢနံၣ်လီၢ်နံၣ်လၤ ကြၢးကၢကိးဒီးလီၢ်ဒီးလၤ ဒီးနံၣ်လီၢ်နံၣ်လၤနံၣ်စိနံၣ်ကမီၤလၢ ဒ်အပူၤကွံာ်ပတဲန့ၣ် နံၣ်လၢတၢ်သူၣ်တၢ်ကၠီအဖီခိၣ်လီၤ. တမ့ၢ်အနံၣ်ဝဲလၢ ဖျိထီၣ်ကၠိဒီးနံၣ်လီၢ်နံၣ်လၤတမ့ၢ်ဘၣ်. အဃိန့ၣ်န့ၣ် ပပာ်လုၢ်ပာ်ပှ့ၤအီၤလီၤ. ဒီးပဒုၣ်ပဒါန့ၣ် ကူၣ်ပတၢ်လၢကျဲဘိဘိ ကမၤဟးဂီၤပတၢ် ကမၤသံပတၢ် ကမၤဆါပတၢ်, ဒီးကမၤလီၤဖးပတၢ် ကမၤလီၤဖးဝဲဒၣ်အသုးမုၢ်သံၣ်ဘိ ကမၤလီၤဖးဝဲဒၣ်ထံဖိကီၢ်ဖိ ကမၤလီၤဖးဝဲဒၣ် ပှၤလၢ ပတဲလဲၣ် ပှၤလၢအဲၣ်ဝဲ ပှၤလၢအဲၣ်ဝဲန့ၣ် ပမ့ၢ်က့ၤကွၢ်ဖုဘီန့ၣ် ပှၤလၢအဲၣ်ဝဲဒိၣ်ကတၢၢ်န့ၣ် အသုးမုၢ်သံၣ်ဘိအထံဖိကီၢ်ဖိန့ၣ်မ့ၢ်ပှၤလၢအဲၣ်ဝဲလီၤ. ဒီးခီဒီးမၤဝဲအဂ့ၤကတၢၢ်လံ. ဒီးပကဘၣ်ကွၢ်စၢၤအီၤ ပကဘၣ်တြီစၢၤအီၤ ပကဘၣ်တဲစၢၤအီၤ, သုတမ့ၢ်လၢ ပတဲဒီးတမ့ၢ်လၢသုထံၣ်လၢပတဲဆါဖုဘီ ပတတဲဆါဖုဘီဘၣ်. ပမ့ၢ်ဘၣ်အိၣ်ဆၢထၢၣ်လၢဖုဘီလီၢ်န့ၣ် ပအိၣ်ဆၢထၢၣ်တသ့ဘၣ် ပအိၣ်ဆၢထၢၣ်တန့ၢ်ဘၣ်. ပမ့ၢ်ဘၣ်ရဲၣ်ကျဲၤလၢအလီၢ်အခၢၣ်စးန့ၣ် ပရဲၣ်ကျဲၤတသ့ဘၣ် ပရဲၣ်ကျဲၤတန့ၢ်ဘၣ် ပရဲၣ်ကျဲၤတဘၣ်ဘၣ်. အဝဲမ့ၢ်ပှၤတဂၤလၢအအိၣ်ဒီးတၢ်ဘူၣ်တၢ်လၢ် အိၣ်ဒီးတၢ်ကူၣ်ဘၣ်ကူၣ်သ့ အိၣ်ဒီးတၢ်အဲၣ်ပှၤကလုာ်သူၣ်သးလၢပှဲၤလီၤ. အဃိန့ၣ်ဒီး ပတဲဖုဘီန့ၣ် ပာ်သူၣ်ပာ်သးလၢပဒုၣ်ပဒါန့ၣ် အိၣ်လၢကျဲ ကူၣ်ထီၣ်ပှၤလၢကျဲအါဘိလီၤ. အဃိသတးန့ၣ်ဒီး အဝဲန့ၣ်ဒီး တၢ်ခံခါတခါ တၢ်သၢခါတခါန့ၣ် ယအဲၣ်ဒိးတဲ ဒီပုၢ်ဒီဝဲၢ်မိၢ်ပၢ်သရၣ်သမါလၢတၢ်အဲၣ်ခဲလၢာ်သ့ၣ်သု, ပမ့ၢ်အဲၣ်ပခိၣ်ပနၢ်န့ၣ်ဒီး ပဘၣ်ကွၢ်စၢၤပခိၣ်ပနၢ်အတၢ်စံးထီၣ်ခါလီၤ, ဒီးပဘၣ်ကွၢ်စၢၤခိၣ်နၢ်တၢ်ဟူးတၢ်ဂဲၤ, ဒီးပကဘၣ်ဟ့ၣ်ကူၣ်ဟ့ၣ်ဖးက့ၤ ပကဘၣ်ထီၣ်ဆှၢမၤစၢၤက့ၤ, ဒီးပကဘၣ်ဟ့ၣ်ဂံၢ်ဘါ. နကီဝဲလၢပတဲခဲအံၤန့ၣ်ဒီး ပတတဲလၢ အဂၤဘၣ်, ပတဲလၢ တၢ်မၤလီၤဖးက့ၤပပှၤကလုာ် လၢအကဆၢထၢၣ်တဲာ်တဲာ်ဖျုးဖျုးဒ်သုးခိၣ်ကျၢၢ်နၢၤဒါမ့ၢ် ဖုဘီမ့ၢ် မ့ၢ်ဒၣ် ပပှၤကလုာ်ပှၤကညီလီၤ. ပပှၤကလုာ်ပှၤကညီတနီၤကျါန့ၣ် အိၣ်လၢထံဂၤကီၢ်ဂၤ, တနီၤကျါန့ၣ်အိၣ်လၢထံလီၢ်ကီၢ်ပူၤ, ဒီးတနီၤကျါအိၣ်လၢအခီၣ်ထံးဟုလၢ်. အဃိသတးန့ၣ် မ့ၢ်တၢ်လၢအလီၤဘၣ်ယိၣ်လၢ ပပှၤကလုာ်အတၢ်မုၢ်လၢ်သးလၢခါဆူညါအဂီၢ်, တၢ်မုၢ်လၢ်တၢ်ကွၢ်စိအဂီၢ်လီၤ. အဃိပကကၠီၣ်သကိးမဲာ်, ပကနာ်သကိး, ပကကွၢ်သကိး, ပကတြီသကိး, ပကဘၣ်ဆီၣ်ထွဲမၤစၢၤသကိးန့ၣ် မ့ၢ်ပတၢ် မ့ၢ်ယၤတဂၤတၢ်ထံၣ်တၢ်ပာ်ဖျါန့ၣ်လီၤ. ဒီး တၢ်လွံၢ်ခါတခါန့ၣ် ယအဲၣ်ဒိးတဲကအံၤ, ပမ့ၢ်က့ၤကွၢ် မၤကီးလၢဖၣ်ပူၣ်အတၢ်ဒုးန့ၣ် ပဃုသ့ၣ်ညါန့ၣ်ဒီး ပသ့ၣ်ညါလၢ မၤကီးန့ၣ် ဖုဘီဒီး Johnny န့ၣ်တဲသကိးတၢ်, ဒီးတဲဒၣ်လၢ Johnny န့ၣ် ကဟံးဝဲဒၣ်လၢကမၤမိၢ်ကမၤမီလီၤလၢ ဖၣ်အၣ်လံန့ၣ်တခီပၤ, ကနုာ်လီၤသကိးဒီးမီၢ်ဆံသူဧါ, ကမၤသကိးဝဲ, ဒီးဖုဘီတဲဝဲဒၣ် သးဝဲသုးက့လွံၢ်ဘ့ၣ်န့ၣ် သးကဟံးမူဒါလၢ ဖၣ်ပူၣ်, ဒီး မ့ၢ်ဘၣ်ဃးလၢဖၣ်အၣ်သ့ၣ် မၠးဝတံၤသ့ၣ်န့ၣ်, မၠးဝတံၤသ့ၣ်န့ၣ် မီၢ်ဆံသူဒီး အန့ၣ်ဂၤ Johnny န့ၣ်ရဲၣ်ကျဲၤဝဲ ဘၣ်ဃးမၠးဝတံၤ ဒီးလီၤလၢဖၣ်အၣ် ကမၤမိၢ်ကမၤမီ, အဝဲန့ၣ် ဘၣ်ဃးလၢ သုးပာ်ဖှိၣ်လၢ သုးက့ဃုတပၤ သုးက့နွံတပၤ ဒ် Johnny အဖှဲးဒ်သိး သုးခိၣ်အဲၣ်စ့ဝါသ့ၣ် သုးခိၣ်ဒးဘီသ့ၣ် ကၠီကီၢ်သ့ၣ် ဘီၣ်သိၣ်ဝါသုးကျိၤလၢ အန့ၣ်ဂၤ ဘီၣ်သိၣ်ဝါသုးကျိၤမ့ၢ်ဂ့ၤ ဒီး ဘိ ကၠီၣ်တဲၣ်သ့ၣ်မတၤသ့ၣ်တဖၣ်, ဒီးကဘၣ်ဟံးဝဲလၢန့ၣ်ပၤ, မ့ၢ်သုးက့တၢ သုးက့သၢ ဒီးသုးက့ခံန့ၣ်ဒီး သုးက့လွံၢ်န့ၣ် သုးက့ယဲၢ်န့ၣ် ကဟံးဝဲဒၣ်ဖၣ်ပူၣ်, ဒီးရဲၣ်ကျဲၤအၢၣ်လီၤသကိးဝဲကၠၢ်ကၠၢ်နးနးလီၤ. နတၢ်သီၣ်တုၤလီၤန့ၣ်ဒီး မီၢ်ဆံသူန့ၣ် တမၤဝဲဒၣ်ဒ်အတဲဘၣ်, ဒီး Johnny န့ၣ် တမၤဝဲဒ်အတဲဘၣ်. လၢခံဘျီန့ၣ် ဘီကဒါက့ၤအခီၣ်လီၢ်ဒီး မၤသကိးက့ၤတၢ်ဒီးဒုၣ်ဒါလီၤန့ၣ်ဒီး ဖၣ်ပူၣ်ဖျၢၣ်န့ၣ် သုးက့လွံၢ်ဘ့ၣ်တဒါဝဲန့ၣ်ဒီး မ့ၢ်ဘၣ်တဲန့ၣ် ဖုဘီန့ၣ် မ့ၢ်တဲတၢ်ကတိၤလၢလၢ ပှၤကူၣ်သံလၢဖုဘီဒီး ပှၤကူၣ်သံလၢသုးမုၢ်သံၣ်ဘိလီၤ. အဃိသတးန့ၣ်ဒီး Johnny သ့ၣ် အန့ၣ်ဂၤ မီၢ်ဆံသူတက့ၢ် မၤသကိးက့ၤလီၤတၢ်ဒီးဒုၣ်ဒါလီၤဒီး ဆီတနံၤကဒါက့ၤတၢ် သုးမုၢ်သံၣ်ဘိဒီး သူက့ၤလီၤမ့ၢ်လဲၤသူက့ၤလၢတၢ်မၤဒၢမဲာ်သးဒီး ဖုဘီန့ၣ် သးတမုာ်နီတစဲးဘၣ်. ဘၣ်မနုၤလဲၣ်န့ၣ်ဒီး ဒုၣ်ဒါန့ၣ်က့ၤဆီတနံၤက့ၤသးလၢဖၣ်ပူၣ်တခီပၤ, အဃိသတးန့ၣ်ဒီး လၢကျဲဒ်အံၤအဃိန့ၣ်ဒီး ဖုဘီနာ်က့ဒီးပှ့ၤထီၣ်က့ၤလီၤ. ဒီးပဝဲထံဖိကီၢ်ဖိပကွၢ်နာ်က့ ပသးတမုာ်ယဲၢ်ဘၣ်. ပခိၣ်ပနၢ်ဒီးကဘၣ်မၤအပှၤကလုာ်တၢ်မၤဒီး ဖီၣ်တၢ်စုကဝဲၤဒီး တဲသးမၤလၢကလုာ်ဂီၢ်ဒီး ကတၢၢ်ကတၢၢ်ဒီးမၤက့ၤတၢ်လၢ ဒုၣ်ဒါအဂီၢ်ဘျီန့ၣ်ဒီး မ့ၢ်တၢ်လီၤဘၣ်ယိၣ် မ့ၢ်လီၤတၢ်လီၤသးအုး မ့ၢ်တၢ်လီၤသးဆါဒိၣ်ကတၢၢ်လီၤ. အဃိသတးန့ၣ်ဒီး ဒ်သိးပတဲမုၢ်ကတၢၢ် တၢ်ရဲၣ်တၢ်ကျဲၤန့ၣ် တဲသကိးဝဲဒၣ်လီၤတံၢ်လီၤဆဲး လၢဖုဘီတချုးလၢစးထီၣ်ဖၣ်ပူၣ်တၢ်ဒုးန့ၣ် Johnny အၢၣ်လီၤဝဲ ဆံသူအၢၣ်လီၤဝဲ လၢကမၤဝဲဒၣ် စးထီၣ်လၢကမၤမိၢ်ကမၤမီဒီးကတုၤဃီၤလၢ မၠးဝတံၤန့ၣ်ဒီး အဝဲသ့ၣ်တဖၣ်န့ၣ်ကမၤဝဲ, ဒီးဖၣ်ပူၣ်န့ၣ် ဖုဘီအၢၣ်လီၤဝဲလၢကမၤဝဲ, ဒီးကစးထီၣ်ဝဲဒၣ်တဘျီဃီ, ဒီးတၢ်သီၣ်တုၤန့ၣ်ဒီး ပမ့ၢ်တဲတၢ်ကတိၤလၢအလၢာ်န့ၣ်ဒီး ပှၤသ့ၣ်တဖၣ်န့ၣ် ဖီၣ်အတၢ်ကတိၤဖီၣ်ဒီးဖုဘီဒီး မ့ၢ်ပှၤလၢအမၤလၢပှဲၤက့ၤဒုၣ်ဒါတၢ်မိၣ်န့ၢ်သးလီဘျီဒီး ဖုဘီနာ်က့ဒီးသးတမုာ်ဘၣ်ဒီးမၤဝဲတဘၣ်လၢၤဘၣ်. ဒီးဖၣ်ပူၣ်န့ၣ် ပမ့ၢ်က့ၤကွၢ်ပသုးမုၢ်သံၣ်ဘိဘၣ်ဂဲၤက့ၤဝဲ ဖးနးညါပတုၤလၢခဲအံၤ, အဃိသတးန့ၣ် တၢ်လၢယအဲၣ်ဒိးတဲခဲအံၤန့ၣ် ပမ့ၢ်တဲန့ၣ်ဒီး ပတဲလၢပတဲဆါပခိၣ်ပနၢ် ပတတဲဆါခိၣ်နၢ်ဘၣ်. ပအဲၣ်ပခိၣ်ပနၢ်, ပတဲလၢထံဖိကီၢ်ဖိမ့ၢ်ဂ့ၤ သုးမုၢ်သံၣ်ဘိ ကွၢ်စၢၤပခိၣ်ပနၢ်လၢအဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်, ကွၢ်စၢၤတြီစၢၤ ကဟုကယာ်စၢၤ ဟ့ၣ်ဂံၢ်ဘါသကိးစၢၤန့ၣ်ဒီး မ့ၢ်တၢ်လၢယနၢ်ဟူဒီးမ့ၢ်တၢ်လၢယပာ်ဖျါလၢကတီၢ်တနီၤဝဲလီၤ. တၢ်ရဲၣ်တၢ်ကျဲၤတဆီဆီအံၤဒီး မ်ပကပာ်သူၣ်ပာ်သး ဒီပုၢ်ဒီဝဲၢ်လၢထံဂၤကီၢ်မ့ၢ်ဂ့ၤ လၢထံလီၢ်ကီၢ်ပူၤ လၢကၠီၣ်တဲၣ်မ့ၢ်ဂ့ၤ, ပကကဲထီၣ်ပှၤကညီတကလုာ်န့ၣ် ပတၢ်ဃူတၢ်ဖိးမ့ၢ်တအိၣ်န့ၣ် ပမၤနၢၤတၢ်တသ့ဘၣ်နီၤ. အဃိန့ၣ် တၢ်ဃူတၢ်ဖိးန့ၣ်မ့ၢ်တၢ်လၢအရ့ဒိၣ်လီၤ. မ့ၢ်ဝဲဒၣ်တံသုးက့ယဲၢ်ဟ့ၣ်ထီၣ်တၢ်ထံၣ် တၢ်ကွၢ်တၢ်ကနၣ်ဒီး တၢ်တဲသကိးဒီးပပှၤကလုာ်လၢ social media လၢကတီၢ်ဒီးနီၤဝဲလီၤ. တဲဘၣ်စၢၤထဲအံၤ, မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်ဆိၣ်ဂ့ၤဆိၣ်ဝါလၢယွၤန့ၣ်တက့ၢ်. တၢ်ဘျုး.